Hello ဂီၤလၢအဂ့ၤ, အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ ကိးဒံနီၢ်ဂၤဒဲးနီၤ. ဒီး ခဲအံၤန့ၣ် ခီဖျိဝဲဒၣ်လၢယဖိခွါဆံးမၤအါယတၢ်မၤဒီနံၤဒီနံၤအဃိန့ၣ်နီၤ, တနံၤညါန့ၣ် အဝဲမံဒ်လီၤအဃိန့ၣ် ယမၤဆိဝဲဒၣ်တၢ်ကစီၣ်သ့ၣ်တဖၣ်လၢဂီၤခီစဲးတီနီၤ, ဟါလီၤခီလီၤဒ်န့ၣ် အဝဲမံမ့ၢ်ပၢၢ်ထီၣ်န့ၣ်နီၤ ယအိၣ်ဘှံးအိၣ်သါတချုးလၢနီတစဲးဘၣ်. ဒီး တနံၤညါအံၤန့ၣ်နီၤ တၢ်လၢပအဲၣ်ဒိးတဲနီၤ တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤန့ၣ် ဘၣ်ဃးဝဲဒၣ်လၢ သူၣ်ဘီၣ်သးစၢ်နီၤ လီၤဆီဒၣ်တၢ်လၢအအိၣ်ဝဲဒၣ်လၢ Minnesota ပူၤသ့ၣ်တဖၣ်နီၤ အဝဲသ့ၣ်တဖၣ် စွဲဝဲဒၣ်တၢ်မူၤတၢ်ဘှီအိၣ်ဝဲဒၣ်အါမးဒီးကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်တခါနီၤ အဃိသတးန့ၣ် ယကစးထီၣ်ဆိဝဲဒၣ်လၢယကသံကွၢ် ဒီပုၢ်ဝဲၢ်လၢဖဲအံၤလၢအအိၣ်ဝဲဒၣ်လၢ Saint Paul Minnesota န့ၣ် အိၣ်ပှဲၤဂၤလဲၣ်နီၤ. မ့ၢ်ဝံၤန့ၣ် သုထံၣ်ဘၣ်ဝဲဒၣ် ပှၤသူၣ်ဘီၣ်သးစၢ်လၢအသူဝဲဒၣ်တၢ်မူၤတၢ်ဘှီဖဲန့ၣ်သ့ၣ်တဖၣ်န့ၣ် အိၣ်ပှဲၤဂၤလဲၣ်, ဒီးသုထံၣ်ဘၣ်ဝဲဒၣ် အဝဲသ့ၣ်ဟံၣ်ဖိဃီဖိတဝဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒ်လဲၣ်နီၤ. အဝဲန့ၣ်သုကွဲးလီၤဝဲဒၣ်လၢ comment ဖီလာ်တစဲးနီၤ. ဒီး အဆိကတၢၢ်န့ၣ် ယအဲၣ်ဒိး share ဝဲဒၣ်နီၤ article တခါအံၤနီၤ, ဒီပုၢ်ဝဲၢ်သ့ၣ်အိၣ်လၢ Saint Paul သ့ၣ်ဒ်ဘၣ်သ့ၣ်သ့ၣ် သုကသ့ၣ်ညါဝဲဒၣ်ပနီၣ်ဝဲအံၤလီၤ. ယဲဒ်ယထံၣ်ဝဲဒၣ်အဂီၤ ဃုာ်ဝဲဒၣ်ဒီး article မ့ၢ်နီၤ, တၢ် interview သံကွၢ်သံဒိးတၢ်ဂ့ၢ်တၢ်ကျိၤတဝဲ ဟဲထီၣ်ဝဲဒၣ်လၢအံၤနီၤ. အဃိသတးန့ၣ်နီၤ တၢ်ခိၣ်တီဝဲအံၤန့ၣ်နီၤ headline ဝဲအံၤန့ၣ် ကွဲးဒၣ်ဒ်လဲၣ်, This problem is real နီၤ, တၢ်ဂ့ၢ်ကီဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်ကီသပှၢ်လီၤနီၤ. Youth opium addiction puts Minnesota's Karen community on high alert နီၤ. ပှၤသူၣ်ဘီၣ်သးစၢ်သ့ၣ်တဖၣ်သူဝဲဒၣ်နီၤ opium နီၤ, opium န့ၣ် ယတၢ်ကိၢ်တဘ့ၣ်န့ၣ်နီၤ တဲကလီၤတဘၣ်လၢၤဘၣ်နီၤ. အဝဲန့ၣ်တၢ်မူၤတၢ်ဘှီနီၤ မ့ၢ်ဒၣ်ဘံဝါမ့ၢ်ဂ့ၤဒီးတၢ်မူၤတၢ်ဘှီအကလုာ်ကလုာ်ဝဲန့ၣ်နီၤ ကဲဝဲဒၣ်တၢ်လၢ တၢ်လီၤဘၣ်ယိၣ်တခါလၢပှၤကညီတဝၢပူၤခဲအံၤ, ဒီးယနၢ်ဟူဘၣ်ဝဲဒၣ်အါမး ဘၣ်ဃးဝဲဒၣ်လၢနီၤ Minnesota ပူၤန့ၣ် ပှၤသးစၢ်လၢအသူဝဲဒၣ်တၢ်မူၤတၢ်ဘှီအိၣ်ဝဲဒၣ်အါမးန့ၣ်လီၤ. အဃိသတးန့ၣ် သုဒံၣ်သုဖိမ့ၢ်ဂ့ၤ မ့ၢ်သူဝဲဒၣ်တၢ်မူၤတၢ်ဘှီန့ၣ် တဘၣ်မဲာ်ဆှးလၢဃ့တၢ်မၤစၢၤတဂ့ၤ. ဘၣ်မနုၤဃိလဲၣ်နီၤ ပအဲၣ်ဒိးလၢပသူၣ်ဘီၣ်သးစၢ်သ့ၣ်တဖၣ်န့ၣ် အတၢ်အိၣ်မူတဝဲန့ၣ် ကလဲၤသးဘၣ်ဘျီၣ်ဘၣ်ဒါ, ပသူၣ်ဘီၣ်သးစၢ်သ့ၣ်တဖၣ်န့ၣ် မ့ၢ်သူတၢ်မူၤတၢ်ဘှီန့ၣ် အတၢ်အိၣ်မူန့ၣ်ကတုၤလၢကျဲကပၤဒီး မုၢ်တနံၤန့ၣ် ပကထံၣ်ဘၣ်ဝဲဒၣ်ပှၤကညီ homeless ဒီဒူၣ်ဒီထၢန့ၣ် ပတအဲၣ်ဒိးထံၣ်ဘၣ်နီၤ. ပအိၣ်ဟဲဝဲဒၣ်လၢ refugee camp, ပအိၣ်ဟဲဝဲဒၣ်လၢဘၣ်ကီဘၣ်ခဲဒဲကဝီၤ, ပဟဲလၢဖဲအံၤန့ၣ်လၢ ပကမၤဂ့ၤထီၣ်က့ၤဝဲဒၣ်ပတၢ်အိၣ်မူအဂီၢ်မ့ၢ်ဧါနီၤ. အဃိသတးန့ၣ် ပသူၣ်ဘီၣ်သးစၢ်သ့ၣ်တဖၣ်အတၢ်အိၣ်မူမ့ၢ်တဂ့ၤဘၣ်န့ၣ် ကလီၤတီလၢပခိၣ်လီၤ. ဒီးဖဲအံၤန့ၣ် advocates သ့ၣ်တဖၣ်နီၤ ပှၤလၢကတိၤန့ၢ်ခဲဒၣ်သ့ၣ်တဖၣ်လၢ Karen Organization of Minnesota တဝဲနီၤ အဝဲသ့ၣ်ပာ်ဖျါထီၣ်ဝဲဒၣ်လၢပှၤကညီမိၢ်ပၢ်သ့ၣ်တဖၣ်န့ၣ် ခဲအံၤန့ၣ် အဝဲသ့ၣ်အိၣ်ဝဲဒၣ်ဒီးတၢ်ဘၣ်ကိၢ်ဘၣ်ဂီၤ တၢ်ဘၣ်ယိၣ်ဖးဒိၣ်လၢအဒံၣ်အဖိသ့ၣ်တဖၣ်န့ၣ် သူဝဲဒၣ်တၢ်မူၤတၢ်ဘှီန့ၣ်လီၤနီၤ. ဒီးနီတဂၤအံၤလၢအဂီၤလၢနထံၣ်ဖျါဝဲန့ၣ်နီၤ မ့ၢ်ဝဲဒၣ်နီၤ ဒီပုၢ်ဝဲၢ်မုၣ်နီၤ ပနီၣ်ဖံဖံဧါနီၤ လၢအအိၣ်ဟဲစ့ၢ်ကီးလၢဘၣ်ကီဘၣ်ခဲဒဲကဝီၤနီၤ လၢအအိၣ်ဝဲဒၣ် Minnesota စးထီၣ်ဝဲဒၣ်လၢ 2012 လံလံ ဒီးအဝဲအဖိမုၣ်ဒၣ်ဝဲန့ၣ်နီၤ စွဲဝဲဒၣ်တၢ်မူၤတၢ်ဘှီနီၤ အဃိသတးန့ၣ် အဝဲအနီၢ်ကစၢ်ဒၣ်ဝဲအိၣ်ဒီးတၢ်ဘၣ်ကိၢ်ဘၣ်ဂီၤ ဒီးဖဲအံၤန့ၣ် အဝဲဟ့ၣ်ခီဟ့ၣ်နီၤဝဲဒၣ်နီၤ အဃိသတးန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ ဒ်သိးပကနၢ်ပၢၢ်စ့ၢ်ကီးဝဲဒၣ်လၢပှၤကညီသဝီပူၤန့ၣ်နီၤ တၢ်ကီတၢ်ခဲအိၣ်ဒ်လဲၣ်နီၤ အဃိသတးန့ၣ် ဖဲအံၤန့ၣ်နီၤ အဝဲသ့ၣ် interview ဝဲဒၣ်နီၤ article လၢအကွဲးဝဲဒၣ်န့ၣ် အိၣ်ဝဲဒၣ်နီၤ ခံကုာ်မ့ၢ်နီၤ ဖဲဖဲတဝဲန့ၣ် အဝဲသူၣ်ကိၢ်သးဂီၤဝဲဒၣ်နီၤ အဖိမုၣ်ဖိန့ၣ် အိၣ်ဝဲဒၣ် 15 နံၣ်ဒ်လီၤ. ဒီးအဝဲတထံၣ်ဝဲဒၣ်အဖိမုၣ်ဟဲက့ၤလၢဟံၣ်ဘၣ်န့ၣ် အိၣ်ဝဲဒၣ်ခံနွံဃၣ်ဃၣ်လံနီၤ. ဆိကမိၣ်စၢ်ဝဲနီၤ နဖိမ့ၢ်ဟးလီၤမၢ်တနၣ်ရံၣ်ခံနၣ်ရံၣ်န့ၣ် သူၣ်ကိၢ်သးဂီၤညါ, ယဖိလဲၤကၠိန့ၣ်နီၤ အဂီၤခီန့ၣ် အလဲၤလီၤလၢလဲၤအိၣ်ခိး bus မးန့ၣ်နီၤ ယသူၣ်ကိၢ်သးဂီၤညါ ဘၣ်ယိၣ်ဝဲဒၣ်လၢ ပှၤကဟးစံၣ်ကၠီၤလၢကျဲ ဘၣ်ယိၣ်လၢဟဲက့ၤတတုၤဘၣ်နီၤ. န့ၣ်မးန့ၣ် ဘူးဘူးဖိပကွၢ်ကၠိလီၤဖျါလီၤ. အဃိသတးန့ၣ် အဝဲအဖိမုၣ်ဟဲက့ၤလၢဟံၣ်တတုၤဘၣ်ခံနွံန့ၣ်နီၤ တၢ်ကိၢ်တၢ်ဂီၤကဘၣ်ဆံးအါလဲၣ်န့ၣ်နီၤ ပဒိသူၣ်ဒိသးဝဲဒၣ်သ့လီၤနီၤ. ဒီး အဝဲအိၣ်ဝဲဒၣ်လၢနီၤ apartment လၢ အိၣ်ဝဲဒၣ်ဖဲလၢ Saint Paul East Side နီၤ မုၢ်ထီၣ်တခီန့ၣ်, ဒီးဖဲအဝဲတဲပျါဝဲဒၣ်တၢ်က့ၤထီၣ်သးဒီးအဖိမုၣ်န့ၣ်နီၤ မဲာ်ချံပူၤန့ၣ် ပှဲၤဒီးမဲာ်ထံမဲာ်နိလီၤနီၤ. ဒီးဖဲဖဲန့ၣ် ဟဲအိၣ်လၢ Minnesota ပူၤန့ၣ် စးထီၣ်ဝဲဒၣ်လၢ 2012 လံလံလံ, ဒီးအဝဲကတိၤဝဲဒၣ် ကလၤဝါကျိာ်နီၤ ဘၣ်တစဲးတမှဲ ဒ်သိးလီၤပဝဲကညီဖိအဂၤလီၤ ပကတိၤကလၤဝါကျိာ်တဘၣ်ဘျ့ဘျ့ကိးဂၤဘၣ်နီၤ, တမ့ၢ်တၢ်ဂ့ၢ်ကီဘၣ်နီၤ, တမ့ၢ်ပ first language ဘၣ်နီၤ, it's not a problem. ဒီးအဝဲ ဒီးဝဲန့ၣ်နီၤ Mate တဝဲ interpret အီၤနီၤ, ဘၣ်ဃး Mate န့ၣ်မ့ၢ်ဝဲဒၣ် youth case manager လၢ Karen Organization of Minnesota Social Service Agency နီၤ, လၢမၤစၢၤဝဲဒၣ် ကညီဘၣ်ကီဘၣ်ခဲသ့ၣ်တဖၣ်န့ၣ်လီၤ. ဒီးမၤဖဲ ဖဲဖဲနီၤ ဒီပုၢ်ဝဲၢ်ဖဲဖဲဟ့ၣ်ခီဟ့ၣ်နီၤဝဲဒၣ် အဖိမုၣ်န့ၣ်လၢအနီၢ်ဆံးခါန့ၣ် အနၢ်လိၤလီၤနီၤ, အနၢ်လိၤလီၤ မၤစၢၤလၢဟံၣ်ပူၤဃီပူၤသ့ၣ်မ့ၢ်ဂ့ၤနီၤ, ဒီးလဲၤထီၣ်ဝဲဒၣ်ကၠိလၢ Humboldt High School ဖဲန့ၣ်, ဒီး အဖိမုၣ်တဝဲန့ၣ်နီၤ မၤစၢၤလၢဟံၣ်ပူၤဃီပူၤဒီးအနၢ်လိၤလီၤ. ဘၣ်ဆၣ်ဒီးစးထီၣ်ဝဲဒၣ်လၢ COVID-19 နီၤ လီၤ ဘျီဒ်န့ၣ် ကၠိသ့ၣ်မတၤသ့ၣ်ပံးဖဲန့ၣ်န့ၣ် အဖိမုၣ်တဝဲန့ၣ်နီၤ စးထီၣ်ရ့လိာ်သးဒီးအသကိးသ့ၣ်တဖၣ်နီၤ, ဒီးအသကိးသ့ၣ်တဖၣ်လၢ အတဂ့ၤဘၣ်မ့ၢ်နီၤ, ပမ့ၢ်တဲန့ၣ် အသကိးသ့ၣ်တဖၣ်လၢအသူတၢ်မူၤတၢ်ဘှီးန့ၣ်နီၤ, ဒီး အဖိမုၣ်တဝဲန့ၣ်နီၤ အဲၣ်ဒိးဟးနီၤ ဒ်သိး go out နီၤ အဲၣ်ဒိးဟးဒီးအဝဲတဲမ့ၢ်တပျဲဘၣ်န့ၣ်နီၤ အဖိမုၣ်တဝဲန့ၣ်နီၤ တဲအါက့ၤအီၤနီၤ ဘၣ်မနုၤဃိလၢနတပျဲဟးယၤလဲၣ် ပှၤဂၤပှၤဖိဂၤသ့ၣ်တဖၣ်နီၤ ဟးထီၣ်က့ၤလီၤဝဲဒၣ်ဒ်ဒ်ဘၣ်သ့ၣ်မ့ၢ်နီၤ, ဒီးအဝဲအဖိမုၣ်တဝဲန့ၣ်နီၤ တဲဒၣ်လၢကလဲၤကွၢ်စၢၤဒၣ်ပှၤဖိနီၤ လၢပှၤဟံၣ်နီၤ လၢအသကိးဟံၣ်သ့ၣ်မ့ၢ်ဂ့ၤဒီး အလဲၤန့ၣ်နီၤ လၢခံန့ၣ်သ့ၣ်ညါဝဲဒၣ်လၢအဖိမုၣ်န့ၣ်နီၤ ရ့ဒီးအသမူသကိးသ့ၣ်တဖၣ်ဒီးစးထီၣ်သူဝဲဒၣ်တၢ်မူၤတၢ်ဘှီးန့ၣ်လီၤ. ဒီးဖဲန့ၣ်န့ၣ် အဖိမုၣ်တဝဲန့ၣ် ဟဲက့ၤဟံၣ်န့ၣ်စဲးခံနီၤ အဃိသတးန့ၣ်ပလီၢ်သးနီၤ တၢ်သ့ၣ်တဖၣ်အံၤနီၤ ကဲမနုၤလဲၣ်နီၤ ဖိသၣ်တဂၤသးစၢ်တဂၤလၢစးထီၣ်သူတၢ်မူၤတၢ်ဘှီးန့ၣ် အသကဲးပဝးန့ၣ်ဆီတလဲလီၤနီၤ အတၢ်ဟူးတၢ်ဂဲၤသ့ၣ်နီၤ ဟဲက့ၤဟံၣ်စဲးခံမ့ၢ်ဂ့ၤန့ၣ်နီၤ ပျဲးဝဲဒၣ်ကၠိန့ၣ်အါနီၤ ဒီးအဝဲအမိၢ်တဝဲနီၤ ဖဲဖဲတဝဲန့ၣ်နီၤ သ့ၣ်ညါဝဲလံနီၤ သ့ၣ်ညါဝဲလံလၢအဖိမုၣ်ဝဲအံၤန့ၣ်နီၤ သူဝဲဒၣ်ကသံၣ်မူၤဘှီးဖဲန့ၣ်န့ၣ်နီၤ အဝဲဃုဝဲဒၣ်လၢအဖိမုၣ်အဒၢးခါအူန့ၣ် ထံၣ်ဝဲဒၣ်ကသ့ၣ်ခါနီၤ ဒီးပျးန့ၢ်ဝဲဒၣ်နီၤ ပှၤမၤစၢၤတၢ်လၢအကဲဒၣ် youth case manager လၢအမ့ၢ်ဒၣ်သးစၢ်နီၤ မၤထ့တဝဲ ဒီးအဝဲဒုးသ့ၣ်ညါဝဲဒၣ်လၢနီၤ တၢ်ဝဲန့ၣ်မ့ၢ်ဒၣ် Percocet painkiller နီၤ painkiller တၢ်လၢ painkiller န့ၣ်နီၤ ကသံၣ်တခါလၢနအီဘျီဒ်န့ၣ် နလိၤဆါယီၢ်ဆါသ့ၣ်မတၤသ့ၣ်ဘျါန့ၣ်နီၤ ညီနုၢ်န့ၣ် အပာ်ဝဲဒၣ်ဒီးတၢ်မူၤတၢ်ဘှီးခဲလၢာ်လီၤ. အဃိသတးန့ၣ် ဖဲအံၤန့ၣ် ယတဲဆၢကတီၢ်န့ၣ် ယအဲၣ်ဒိး ဟ့ၣ်ပလီၢ်စ့ၢ်ကီးနီၤ အါစုအါဘျီန့ၣ် ပှၤဆါဒၣ်ကသံၣ်ကသီအါမံၤအါမံၤဝဲတဲအါနီၤ အီန့ၣ် လီၤမၢ်တဘျီဃီတၢ်တကံၢ်တကးမနုၤမနုၤ နာ်က့နဘၣ်ပလီၢ်သးနီၤ တၢ်လၢ supplementary နီၤ supplementary န့ၣ် နအီန့ၣ် နတၢ်ဆူးတၢ်ဆါတလီၤမၢ်တဘျီဃီဘၣ် အဝဲမၤဂ့ၤထီၣ်နၤ ကယီကယီနဘၣ်အီအနံၣ်ယံာ်လါအါ ဘၣ်ဆၣ်ဒီးကသံၣ်တခါလၢ ပှၤမ့ၢ်ဟ့ၣ်လီၤနၤ ပှၤမ့ၢ်တဲလၢအဂ့ၤလၢသ့ၣ်ဝဲကဲမနုၤမနုၤ နအီတဘျီဃီ နမ့ၢ်တူၢ်ဘၣ်လၢနတၢ်ဆူးတၢ်ဆါလီၤမၢ်ဘျီဃီန့ၣ် painkiller ပာ်ဝဲဒၣ်လၢအပူၤအဃိသတးန့ၣ် ပလီၢ်သးနီၤ နအီဘၣ်န့ၣ် နဆှၢဝဲဒၣ်သ့နီၤ နမ့ၢ်တအီလၢၤန့ၣ် နလိၤနယီၢ်သ့ၣ်က့ၤန့ၣ် ဆါထီၣ်က့ၤဝဲဒၣ်လီၤ နမၤတပ့ၢ်ဘၣ်နီၤ အဃိသတးန့ၣ်နီၤ ဖဲအံၤန့ၣ် ဖ့ဖ့တဝဲန့ၣ် အဝဲထံၣ်ဒၣ်လၢအဖိမုၣ်ဒီးခါအူန့ၣ် အိၣ်ဝဲဒၣ်ဒီးကသံၣ်မူၤဘှီးမ့ၢ်နီၤ အဃိသတးန့ၣ် အဖိမုၣ်တဝဲန့ၣ် အဝဲတဝဲလၢခံသ့ၣ်ညါက့ၤဝဲဒၣ်လၢ အဖိမုၣ်တဝဲန့ၣ် ပျဲးဝဲဒၣ်ကၠိတဘျုးသီညါ တဘျုးသီညါ ဘၣ်မနုၤဃိလဲၣ်နီၤ အဝဲဟဲအိၣ်လၢထံဒိၣ်ကီၢ်လဲၢ်ဝဲအံၤန့ၣ် ဘၣ်ဖံးဘၣ်မၤတၢ်နီၤ မိၢ်ပၢ်ကိးဂၤဒဲး ဘၣ်ဖံးဘၣ်မၤတၢ်နၣ်ရံၣ်သ့ၣ်အါမးနီၤ ဒီးဒီပုၢ်ဝဲၢ်မုၣ်ဖ့ဖ့အနီၢ်ကစၢ်စ့ၢ်ကီးန့ၣ် အဝဲန့ၣ်ဘၣ်လဲၤတၢ်မၤလၢဂီၤခီလွံၢ်နၣ်ရံၣ် အဃိသတးန့ၣ် အဖိမုၣ်န့ၣ်နီၤ လဲၤကၠိစဲးခံစဲးမ့ၢ်ဧါနီၤ တၢ်လၢအဝဲန့ၣ် ကမ့ၢ်လၢနွံနၣ်တခီဖဲန့ၣ်သ့ၣ်နီၤ အဃိသတးန့ၣ် အဝဲလဲၤလၢတၢ်မၤဝံၤလံနီၤ အဖိမုၣ်န့ၣ် လဲၤကၠိအတလဲၤကၠိန့ၣ် တသ့ၣ်ညါထွဲဘၣ်နီၤ အဃိသတးန့ၣ် အဝဲမ့ၢ်သံကွၢ်ဝဲဒၣ်အဖိမုၣ်လၢနလဲၤကၠိဧါ အဖိမုၣ်တဲမ့ၢ်လဲၤကၠိလီၤ ဘၣ်ဆၣ်ဒီးနီၤ အနီၢ်ကီၢ်န့ၣ် အဖိမုၣ်တလဲၤကၠိဘၣ်နီၤ အနီၢ်ကီၢ်န့ၣ် ခီ 1 second နီၤ ယတၢ်အုးဖိဒုးဂဲၤထဲတကျိးတြဲၤနီၤ Okay နီၤ, အဝဲန့ၣ် အဖိမုၣ်န့ၣ်တလဲၤကၠိဘၣ်မ့ၢ်နီၤ, ဘၣ်ဆၣ်ဒီးတဲလံအီၣ်ဝဲဒၣ်လၢအမိၢ်လၢအလဲၤကၠိနီၤ. အဃိသတးန့ၣ် ဖဲဖဲဒၣ်ဝဲန့ၣ် အဝဲအသူၣ်ဘၣ်ဒိသးဘၣ်ဒိလၢတၢ်အိၣ်သးဝဲအံၤ, ဒီး ကမၤစၢၤဝဲဒၣ်ဖိမုၣ်ဒ်လဲၣ်န့ၣ် မၤစၢၤတဘၣ်ဘၣ်. ဘၣ်မနုၤဃိလဲၣ် နၤဂ့ၤယၤဂ့ၤသ့ၣ်နီၤ, တၢ်ဒ်မ့ၢ်ကဲထီၣ်န့ၣ် ပကမၤစၢၤပဖိဒ်လဲၣ် ပတယာ်တဘၣ်ဘၣ်နီၤ. ပှၤဆှၢတၢ်မူၤတၢ်ဘှီတခါအံၤန့ၣ် နးဒိၣ်မးနီၤ. အဃိသတးန့ၣ်နီၤ, နမ့ၢ်ကွၢ်ဝဲဒၣ်နီၤ, ဖဲဖဲအတၢ်တဲပျးတၢ်လဲၤခီဖျိဝဲအံၤန့ၣ်နီၤ, တမ့ၢ်ထဲအီၤတဂၤဘၣ်. မိၢ်ပၢ်ဂၤလၢအလဲၤခီဖျိဘၣ်ဒ်အံၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. လၢ Minnesota လီၤဆီဒၣ်တၢ် Saint Paul ဖဲန့ၣ် ပထံၣ်ဘၣ်အါတက့ၢ်နီၤ, ဖိဒံဖိသၣ်သူၣ်ဘီၣ်သးစၢ်နီၤ, လၢအသူဝဲဒၣ်တၢ်မူၤတၢ်ဘှီန့ၣ် အိၣ်ဝဲဒၣ်အါမးဒီး လၢ article ဖဲအံၤန့ၣ် ပာ်ဖျါထီၣ်ဝဲဒၣ်နီၤ, စးထီၣ်ဝဲဒၣ်လၢ COVID-19 လီၤဖဲန့ၣ်ဒီး ကၠိသ့ၣ်မတၤသ့ၣ်ပံးဝံၤအလီၢ်ခံန့ၣ် သူၣ်ဘီၣ်သးစၢ်ဒၣ်ဝဲ သူဝဲဒၣ်တၢ်မူၤတၢ်ဘှီန့ၣ် အါထီၣ်ဝဲဒၣ်န့ၣ်လီၤ. ဒီးနမ့ၢ်ကွၢ်ဝဲဒၣ်န့ၣ်နီၤ, ပှၤကညီဖိသ့ၣ်တဖၣ်ဒၣ်ဝဲန့ၣ်နီၤ, ပဟဲအိၣ်လၢထံကီၢ်ဝဲအံၤန့ၣ် ခီဖျိလၢတၢ်မၤနၢၤမၤဃၣ် တၢ်ဆီၣ်တံၢ်မၤနၢၤ, ဒီးပဘၣ်အိၣ်ဝဲဒၣ်လၢဘၣ်ကီဘၣ်ခဲဒဲကဝီၤပူၤအနံၣ်ယံာ်လါအါအဃိန့ၣ် ပဟဲတ့ၢ်ဝဲဒၣ်နီၤ လၢပကသူၣ်ထီၣ်ဝဲဒၣ်တၢ်အိၣ်မူလၢအသီမ့ၢ်နီၤ. ဒီးခဲအံၤန့ၣ် နမ့ၢ်ကွၢ်န့ၣ် ပှၤကညီဖိဟဲအိၣ်ဝဲဒၣ်လၢ Minnesota ပူၤန့ၣ် ကအိၣ်ဝဲဒၣ်လၢခံကလးဃၣ်ဃၣ်ညါနီၤ. Minnesota ပူၤန့ၣ် ခံကလးဃၣ်ဃၣ်ညါနီၤ, လၢအဝဲန့ၣ် Saint Paul ဒီး Twin City တၢ်လီၢ်သ့ၣ်မ့ၢ်နီၤ, ဒီးလၢ Marshall နီၤ, လၢ Willmar လၢ Abilene နီၤ, လၢ Worthington မ့ၢ်ဝံၤန့ၣ် Austin နီၤ, Minnesota နီၤ, တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤကညီဖိအိၣ်ဝဲဒၣ်အါမးန့ၣ်လီၤ. အဃိသတးန့ၣ် မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်နီၤ, ယနၢ်ပၢၢ်ဝဲဒၣ်လၢ ကဲထီၣ်ဝဲဒၣ်တၢ်ဘၣ်ယိၣ်တခါစ့ၢ်ကီး, ဘၣ်မနုၤအဃိ တၢ်လၢအတဂ့ၤဘၣ်န့ၣ် အဝဲရၤလီၤသးချ့ဒိၣ်မးန့ၣ်လီၤ. အဃိသတးန့ၣ် သူၣ်ဘီၣ်သးစၢ်ဒၣ်ဝဲမ့ၢ်သူဝဲဒၣ်တၢ်မူၤတၢ်ဘှီန့ၣ်န့ၣ်နီၤ, အတၢ်အိၣ်မူခါဆူညါန့ၣ် ဟးဂီၤဝဲဒၣ်ညီကဒါလီၤနီၤ. ပအိၣ်ဝဲဒၣ်လၢအမဲရကၤပူၤန့ၣ်နီၤ, ပထံၣ်ဘၣ်ဝဲဒၣ်လီၤ ပှၤအိၣ်လၢကျဲကပၤသ့ၣ်အိၣ်အါမး, ပှၤအိၣ်လၢကျဲကပၤသ့ၣ်တဖၣ်အါတက့ၢ်န့ၣ်, အါတက့ၢ်နီၤ, တမ့ၢ်ကိးဂၤဘၣ်နီၤ, အါတက့ၢ်န့ၣ် ခီဖျိလၢအသူတၢ်မူၤတၢ်ဘှီနီၤ, တနီၣ်ဖံးနီၣ်မၤလၢၤဘၣ်နီၤ, တနီၣ်ပိာ်ကျဲလၢၤဘၣ်အဃိသတးန့ၣ် ကဲထီၣ်က့ၤဒၣ်ပှၤမံလၢကျဲကပၤနီၤ, တၢ်အိၣ်မူတဝဲန့ၣ် လီၤမၢ်ကွံာ်ဝဲဒၣ်ဒ်န့ၣ်န့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ, ယအဲၣ်ဒိး ဟ့ၣ်ဂံၢ်ဘါသုနီၤ, သုမ့ၢ်ပှၤသဝီပူၤန့ၣ်နီၤ, သုမ့ၢ်ထံၣ်သူၣ်ဘီၣ်သးစၢ်သ့ၣ်လၢအသူတၢ်မူၤတၢ်ဘှီန့ၣ်နီၤ, မၤစၢၤအဝဲသ့ၣ်ဟံၣ်ဖိဃီဖိနီၤ, ဟ့ၣ်ကူၣ်ဟ့ၣ်ဖးအဝဲသ့ၣ်, ဒီးကဲစၢၤဝဲဒၣ် mentor မ့ၢ်နီၤ, ဟ့ၣ်ဂံၢ်ဟ့ၣ်ဘါစၢၤ, ဘၣ်မနုၤဃိလဲၣ် တဘျီတခီၣ်န့ၣ် နကသိၣ်ဖိတဂၤန့ၣ် တညီဘၣ်နီၤ, ပှၤတဲဝဲဒၣ်နီၤ, it take a village to raise a child နီၤ, နကလုာ်ဒူၣ်ထီၣ်ဝဲဒၣ်ဖိတဂၤန့ၣ် ပှၤဘၣ်မၤစၢၤဒၣ်ဒူသဝီဒီတဖျၢၣ်နီၤ. အဃိသတးန့ၣ် ပဟဲအိၣ်လၢပှၤထံပှၤကီၢ်ဝဲအံၤန့ၣ် ပမ့ၢ်ကွၢ်န့ၣ် ပမ့ၢ်ဒၣ်ပှၤတဂၤဒ်တဂၤဂၤလီၤ. အဃိသတးန့ၣ်နီၤ ပကအံးထွဲကွၢ်ထွဲမၤစၢၤလိာ်သးနီၤ, ဒီးဘၣ်ဃးဝဲဒၣ်လၢ အိၣ်ပၠး စံးတၢ်န့ၣ် ဘၣ်ဃးဝဲဒၣ်လၢ အိၣ်ပၠးနီၤ, အဝဲန့ၣ်ကသံၣ်မူၤဘှီးနီၤ, တၢ်ရၤလီၤသးလၢပှၤကညီသဝီအကျါဝဲအံၤန့ၣ်နီၤ, ယနၢ်ဟူဘၣ်ဃဲဃဲလံနီၤ, လီၤဆီဒၣ်တၢ်လၢ Minnesota ပူၤန့ၣ်နီၤ, ယနၢ်ဟူဘၣ်ဃဲဃဲလံ, ဒီး အပူၤကွံာ်တယံာ်ဘၣ်န့ၣ် ယသကိးမုၣ်တဂၤနီၤ, အကဲလီၤမုၣ်မး, အတဲယၤမုၢ်မုၢ်တဲဒၣ် နကမၤသကိးတၢ် တၢ်မၤတခါအံၤဧါ, တၢ်မၤတခါအံၤန့ၣ် ကဲဝဲဒၣ်ဒ်သိး ပ interview ဝဲဒၣ် ပှၤကညီဟံၣ်ဖိဃီဖိသ့ၣ်မ့ၢ်ဂ့ၤ, ဘၣ်ဃးဝဲဒၣ်လၢအဝဲသ့ၣ်အတၢ် ကွၢ်ဆၢၣ်မဲာ် ဘၣ်ဃးဝဲဒၣ်ဒီးကသံၣ်မူၤဘှီးမ့ၢ်ဂ့ၤ, painkiller သ့ၣ်တဖၣ်မ့ၢ်ဂ့ၤ, ဒီးဖဲန့ၣ်အခါန့ၣ် ယသးတပၢၢ်အါဘၣ်နီၤ, ယတဲ ယကဆိကမိၣ်စၢ်ကွၢ်ဒံးနီၤ, ဘၣ်ဆၣ်ဒီးစးထီၣ်လၢယဖးဝဲဒၣ် article ဝဲဝံၤအီၤန့ၣ် ယဆိကမိၣ်သးမ့ၢ်နီၤ, ပကြၢးမၤမ့ၢ်နီၤ, ဒီးအဝဲသ့ၣ်မၤစၢၤဝဲဒ်လဲၣ်ဒ်လဲၣ်န့ၣ် ယကဃုသ့ၣ်ညါအါထီၣ်, ဒီးတၢ်ဖံးတၢ်မၤဝဲအံၤန့ၣ် မ့ၢ်ကဲဘၣ်ဖုးတၢ်တမံၤမံၤလၢ ကကဲဘျုးဝဲဒၣ်ပှၤတဝၢအဂီၢ်န့ၣ်နီၤ, ယကဟံးန့ၢ်မ့ၢ် ယကမၤမ့ၢ်နီၤ, အဃိသတးန့ၣ် ယအဲၣ်ဒိးနီၤ အဝဲန့ၣ် ဟ့ၣ်ဂံၢ်ဘါက့ၤမိၢ်ပၢ်သ့ၣ်တဖၣ်နီၤ, ဒီးဆၢမုၢ်လၢ်စ့ၢ်ကီးဝဲဒၣ်လၢဒီပုၢ်ဝဲၢ်မုၣ်ဖ့ဖ့ဒီးဝဲအဖိမုၣ်ဒီးဝဲ ကဟဲက့ၤလၢဟံၣ်နီၤ, အိၣ်ဒီးဖိန့ၣ် ကဲပိာ်ခွါန့ၣ် ဘၣ်ကိၢ်ဘၣ်ဂီၤလံနီၤ, ပိာ်မုၣ်န့ၣ်တၢ်ဘၣ်ကိၢ်ဘၣ်ဂီၤဒိၣ်တစဲးနီၤ, ဘၣ်မနုၤအဃိလဲၣ် ပိာ်ခွါန့ၣ်ဒၢသ့ဘၣ် ပိာ်မုၣ်န့ၣ်ဒၢသ့နီၤ, ပဘၣ်ယိၣ် ပတမ့ၢ်လၢပကတိၤတရီတပါပှၤဒ်ပှၤဖိဘၣ်, ယအဲၣ်ဒိးစံးတၢ်န့ၣ် ယနီၢ်ကစၢ်ဒၣ်ဝဲမ့ၢ်နီၤ, ယဖိမ့ၢ်အိၣ်န့ၣ် ဘၣ်ကိၢ်ဘၣ်ဂီၤတၢ်လၢအဂီၢ်လီၤမ့ၢ်, ပိာ်မုၣ်နီၤ ကဟးလဲၤမံလၢမတၤဟံၣ်မတၤဃီလဲၣ်, ပှၤကမၤအီၤဒ်လဲၣ်ဒ်လဲၣ် ပတသ့ၣ်ညါဘၣ်နီၤ, ကဲတၢ်ကိၢ်တၢ်ဂီၤဖးဒိၣ်ညါမ့ၢ်နီၤ, အဃိန့ၣ်နီၤ ဆၢမုၢ်လၢ်လီၤဒၣ်လၢ ပဃုကျဲကဘၣ်တမံၤမံၤ လၢပကမၤစၢၤဝဲဒၣ် ပပှၤတဝၢ လၢ Minnesota ပူၤ KOM ဒီးအဝဲန့ၣ်မၤဝဲဒၣ်အဂ့ၤကတၢၢ်လံ, ဘၣ်ဆၣ်ဒီး resource သ့ၣ်တဖၣ်ကအိၣ်ဒံးမနုၤလဲၣ် ပကဘၣ်ဃုသ့ၣ်ညါ ဒီးပကမၤစၢၤဝဲဒၣ်ဒ်သိး ပပှၤသးစၢ်သ့ၣ်တဖၣ် သုတလီၤဘျၢဝဲဒၣ်လၢတၢ်မူၤတၢ်ဘှီးတဂ့ၤအဂီၢ်န့ၣ်လီၤ. Okay နီၤ, တၢ်ဘျုးကိးဂၤဒဲးနီၤ လၢသုဒိကနၣ်ဝဲအံၤ သုကဟ့ၣ် thumbs up ကွဲးလီၤ comment ဒီးသုက share ဝဲဒၣ် video ဝဲအံၤ ဒ်သိး မိၢ်ပၢ်ဒီပုၢ်ဝဲၢ်လၢအလဲၤခီဖျိဝဲဒၣ်သ့ၣ်တဖၣ် က share စ့ၢ်ကီးဝဲဒၣ်အဝဲန့ၣ် အတၢ်ထံၣ်လၢ comment ပူၤမ့ၢ်ဂ့ၤ, သုဆဲးကျၢယၤစ့ၢ်ကီးန့ၣ် ကသ့စ့ၢ်ကီးဝဲဒၣ်န့ၣ်လီၤ. ဒီးပက ဟ့ၣ်ကူၣ်ဟ့ၣ်ဖးဒီးမၤစၢၤလိာ်သးမ့ၢ်နီၤ, တၢ်ဘျုးကိးဂၤဒဲး.